ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ်အမံၤသၣ်နီၤ. တနီၤနီၤန့ၣ်ဒီး ဆှၢဃီၤဝဲဒၣ်အိၣ် တသီခံသီလံနီၤ. ယဆိကမိၣ်သးလၢအကစၢ်ဒုးကသ့ၣ်နီၣ်ဘၣ်ယၤဒၣ်ဖီ, ကသ့ၣ်နီၣ်ဝဲဒၣ်လၢကခိးကွၢ်ဝဲဒၣ်ပှၤတဂၤအံၤမ့ၢ် ကပာ်ဖျါထီၣ်န့ၢ်ယမံၤဆံးဆံးလဲၣ်နီၤ. အဃိသတးဒီးန့ၣ်ဒီး ကလဲၤဆိလၢပှၤတိခိၣ်တဂၤနီၤ. တၢ်တဒူၣ်အံၤန့ၣ်နီၤ ကဲဝဲဒၣ်နီၢ်နီၢ်ကၠီကၠီလဲၤလဲၤလီၤလီၤဂာ်ဘၣ်ယၤန့ၣ်နီၤ. ဘၣ်ဆၣ်နာ်က့ၤဒီးန့ၣ်ဒီး ပှၤကွဲးန့ၢ်ယၤန့ၣ် အမံၤန့ၣ် အိၣ်လၢတၢ်ဖုလၢတၢ်ဖံနီၤ. အဃိသတးဒီးန့ၣ်ဒီး တမံၤတလၢ်ဂ့ၤနီၤ. အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် 1,82,034 ဘးဒီး 43 စတၢၣ်, 1,82,034 ဘးဒီး 43 စတၢၣ်. အ 43 စတၢၣ်ခါန့ၣ်ဒီး ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 1,82,034 ဘးန့ၣ်လီၤ. နီၤဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ်နီၤ ကိးဝဲဒၣ်အမံၤလၢဖု လါဝါလီၤ. ဘၣ်ယၤပှၤကိးဝဲဒၣ်လၢဖုလၢၢ်ဝါခီအံၤနီၤ. ဝံၤဘျီန့ၣ် ဆူမဲာ်ညါတဂၤန့ၣ် ကိးဝဲအမံၤလၢဖုညၣ်ဃ့, ဆူမဲာ်ညါတဂၤန့ၣ် ကၠီလၢပှဲၤဖံ, ဒီးအကတၢၢ်တဂၤန့ၣ် ကိးဝဲဒၣ်အမံၤလၢဖုမီၤတီနီၤ. ခဲလၢာ်န့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤနီၤ. အဝဲဒၣ် စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤ တဲဝဲမၢမၤစၢၤဝဲဒၣ်သုးခိၣ်ဒးဘီနီၤ အတၢ်အီၣ်တၢ်အီပှ့ၤနီၤ. ဖဲယပာ်ဖျါထီၣ်န့ၣ် 170,000 နီၤ, 170,000 ဝံၤဘျီအစ့အိၣ်တ့ၢ်က့ၤ 12,034 ဘးန့ၣ်ဒီး အဝဲဟ့ၣ်လီၤဝဲဒၣ်ပှၤ လဲၤထုးထီၣ်န့ၢ်ယၤစ့တဂၤအဘူးအလဲန့ၣ်လီၤ. အဝဲအံၤမ့ၢ်ဝဲဒၣ် ဖုလါဝါ, ဖုညၣ်ဃ့, ကၠီလၢပှဲၤဖံ, ဖုမီၤတီ သ့ၣ်တဖၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ လဲၤကဒါက့ၤဆူမဲာ်ညါတဂၤကဒီး, အအံၤတဂၤအံၤန့ၣ်နီၤ ဆှၢဃီၤဝဲဒၣ်စ့ 10,000 ဘးတီတီကလး, စ့ 10,000 ဘးတီတီန့ၣ်ဒီး အဝဲဒၣ်ပှၤလၢအမၤစၢၤတၢ်န့ၣ် အမံၤလၢကၠၤသၢနီၤ, အဝဲအိၣ်လၢကီၢ် New Zealand နီၤ, ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 95,000 ပီၢ်, 95,000 ပီၢ် ဝံၤဘျီအိၣ်တ့ၢ်က့ၤဝဲဒၣ်ယဲၢ်ပီၢ်န့ၣ်ဒီး ဟ့ၣ်လီၤဝဲဒၣ်ပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကၠၤသၢ အိၣ်လၢကီၢ် New Zealand အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ကဲ ဆူမဲာ်ညါတဂၤကဒီးနီၤ, တၢ်တဂၤအံၤ အဝဲဆှၢဃီၤဝဲဒၣ်စ့ 176,050 ဒီးအစတၢၣ် 70, တၢ်တခါန့ၣ်ဆှၢနုာ်ဃီၤဝဲဒၣ်လၢ ဘဲၣ်ပူၤနီၤ, အဃိသတးဒီးန့ၣ်ဒီး အတၢ်ဟဲဝဲနုာ်ဝဲဒၣ်ခဲလၢာ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ်ဒီး အဝဲတပာ်ဖျါအမံၤဘၣ်နီၤ, ကဲဝဲ ဒူၣ်ဖိထၢဖိတဒူၣ်နီၤ လၢအအိၣ်ဝဲဒၣ်လၢ Minnesota အတၢ်ပၢနီၤ လၢကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢတပာ်ဖျါမံၤဘၣ်တဒူၣ်အံၤ အဝဲမၢလီၤဃာ်ယၤနီၤ မၤစၢၤဝဲဒၣ်သုးခိၣ်ဒးဘီ အတၢ်အီၣ်ပှ့ၤနီၤ လၢယပာ်ဖျါထီၣ်န့ၣ် 16,000 ဘးနီၤ, 16,000 ဘးဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 16,050 ဒီးအစတၢၣ် 70 န့ၣ် အဝဲဟ့ၣ်လီၤဝဲဒၣ်ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် ဒူၣ်ဖိထၢဖိတဒူၣ်လၢတပာ်ဖျါအမံၤအသၣ်ဘၣ် အိၣ်ဝဲဒၣ်လၢ Minnesota တၢ်ပၢနီၤ ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. လဲၤကဒါက့ၤဆူမဲာ်ညါတဂၤကဒီးနီၤ, အအံၤတဂၤအံၤန့ၣ် အဝဲဒၣ်ဆှၢဃီၤဝဲဒၣ်စ့ 120,026 ဘးဒီး 11 စတၢၣ်နီၤ, စ့န့ၣ်ဒီး လွဲနုာ်ဃီၤဝဲဒၣ်လၢ ဘဲၣ်ပူၤ အတၢ်ဟဲဝဲနုာ်ဝဲဒၣ်ခဲလၢာ်စ့ၢ်ကီးန့ၣ်လီၤ. နီၤ စ့သ့ၣ်တဖၣ်အံၤန့ၣ် အဝဲဒၣ် ပှၤလၢအမၤစၢၤတၢ်န့ၣ် ကဲဝဲဒ့မုၣ်တဂၤနီၤ လၢအဝဲတပာ်ဖျါအမံၤဘၣ်. အပူၤကွံာ်န့ၣ်ဒီး ဆှၢဃီၤတၢ်မၤစၢၤတဘျုးလၢအဘျီလံ, တပာ်ဖျါအမံၤနီတခဲနီတခီဘၣ်, အဝဲအိၣ်လၢကီၢ်နီၣ်ဝ့ ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤနီၤ, နီၢ်ကီၢ်န့ၣ် စ့တခါအံၤ အဝဲဆှၢဃီၤဆိလၢပှၤမဲာ်ညါကတၢၢ်လီၤ. နီၤ ဘၣ်ဃးဒီးတၢ်မၤစၢၤဝဲသုးခိၣ်ဒးဘီအတၢ်အီၣ်ပှ့ၤန့ၣ် အဝဲမၢလီၤဃာ်ယၤ မၤစၢၤဝဲ သုးခိၣ်ဒးဘီအတၢ်အီၣ်ပှ့ၤန့ၣ် 10,000 ဘး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 20,026 ဘးဒီး 11 စတၢၣ်န့ၣ် အဝဲဟ့ၣ်လီၤဝဲဒၣ် ယၤဒီးဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် ဒ့မုၣ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢကီၢ်နီၣ်ဝ့ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ်ဒီး ဆှၢဃီၤဝဲဒၣ်စ့ယဲၢ်ပီၢ်, ယဲၢ်ပီၢ်န့ၣ် ပှၤလၢအမၤစၢၤတၢ်န့ၣ် အမံၤဝဲဒၣ်လၢနီၢ်ဖီဝါ, အဝဲမၤတၢ်လၢဘီကီး လၢဝ့ၢ်ဘီကီးအပူၤ ဝံၤဘျီန့ၣ်ဒီး အစ့တခါအံၤ အဝဲမၢလီၤဃာ်ယၤ မၤစၢၤဝဲဒၣ်သုးခိၣ်ဒးဘီ အတၢ်အီၣ်ပှ့ၤစ့ၢ်ကီးန့ၣ် ယဲၢ်ပီၢ်ခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်ဖီဝါ မၤတၢ်လၢဝ့ၢ်ဘီကီးအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ကဲ အကတၢၢ်တဂၤ, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ 22,041 ဘးဒီး 61 စတၢ်, စ့န့ၣ် လွဲနုာ်ဝဲဒၣ်လၢ bank ပူၤဒီး အတၢ်ဟဲဝဲနုာ်ဝဲဒၣ်ခဲလၢာ်က့လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အမံၤဝဲဒၣ်လၢ သီအဲၣ်စ့တီ, သီအဲၣ်စ့တီန့ၣ် အဝဲအိၣ်လၢဝ့ၢ် Nhill လၢ Victoria ကီၢ်အီစထြ့လယါ, ဒီးအစ့သ့ၣ်တဖၣ်အံၤန့ၣ်ဒီး အနီၢ်ကီၢ်န့ၣ် ယဂုာ်ကျဲးစၢးဆဲးကျိးအီၤတဲသကိးတၢ်ဒီးတၢ်ဃီ, ဘၣ်ဆၣ်နာ်က့ဒီး မ့ၢ်လၢအတချုးတဒးဘၣ်ခီအသ့ၣ်ညါဘၣ်, ဒီးကျိၣ်စ့တခါအံၤ သီၣ်ဘၣ်ယၤလၢကမၤစၢၤသုးခိၣ်ဒးဘီဒီး အဃိသတးန့ၣ်ဒီး ယမၤစၢၤန့ၢ်အီၤလၢသုးခိၣ်ဒးဘီန့ၣ် ခဲလၢာ်န့ၣ်ဒီး အဝဲဒၣ်ခံမၢဒီးခံပီၢ်, ခံမၢခံပီၢ်န့ၣ်ဒီး အစ့အိၣ်တ့ၢ်က့ၤဝဲဒၣ် 41 ဘး ဒီး 61 စတၢ်န့ၣ်ဒီး ယပာ်န့ၢ်က့ၤဝဲဒၣ်ပှၤ ဘၣ်ကစၢ် ဘၣ်အခံဒး အဂီၢ်န့ၣ်လီၤ. အဝဲအံၤဒီးမ့ၢ်ဝဲဒၣ် သီအဲၣ်စ့တီ အိၣ်ဝဲဒၣ်လၢဝ့ၢ် Nhill လၢ Victoria ကီၢ်အီစထြ့လယါ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ကဲ လဲၤကဒါက့ၤလၢ စ့ပာ်ဖှိၣ်နီၤ လၢပသုးခိၣ်ဒးဘီအတၢ်အီၣ်တၢ်အီ ဒ်သိးဒီးယပာ်ဖျါထီၣ်သိမ့ၢ်ဂ့ၤ မါမးမ့ၢ်ဂ့ၤ ညၣ်ဒၢညၣ်အုၣ်ညၣ်ခၣ် ပသၢဂီၤပသၢဝါသ့ၣ်တဖၣ်န့ၣ် တနံၤညါအံၤဒီး ဒိးန့ၢ်ဘၣ်ဝဲဒၣ်စ့လၢပှၤဆှၢဃီၤဝဲဒၣ်န့ၣ် ခဲလၢာ်န့ၣ် 45,007 ပီၢ်, 45,007 ပီၢ်န့ၣ်လီၤ. ယဆိကမိၣ်သးလၢပအိၣ်ခိး အါထီၣ်နီတစဲးဖိကဒီး ဝံၤဘျီန့ၣ်ဒီး ယကလဲၤပှ့ၤန့ၢ်က့ၤ အသုဝဲသ့ၣ်တဖၣ်လၢတၢ်အီၣ်တၢ်အီ ဒ်သိးဒီး အသုဝဲလိၣ်ဘၣ်ဝဲဒၣ်အသိးန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး လၢ သုဆှၢဃီၤ တၢ်မၤစၢၤသ့ၣ်တဖၣ်အဃိသတးဒီးန့ၣ်ဒီး အဝဲဒၣ် သုတၢ်လၢအလၢာ်သ့ၣ်တဖၣ်ဒီးသုကဒိးန့ၢ်ဘၣ်က့ၤ အစးလၢအဆံး အစးလၢအကယၤသ့ၣ်တဖၣ်န့ၣ်တက့ၢ်. အဝဲအံၤမ့ၢ်ဝဲဒၣ်ကျိၣ်စ့အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.